လၢအဂ့ၤ ဒီပုၢ်ဝဲၢ်ကိးဂၤဒဲး, တနံၤညါအံၤန့ၣ် လါထီၣ်ဝဲဒၣ် November 8 သီ 2020, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤ. ဒီးပမ့ၢ်ကွၢ်ကဒါက့ၤန့ၣ် 2020 ကီၢ်အမဲရကၤတၢ်ဃုထၢန့ၣ် ဝံၤဝဲဒၣ်ကိၢ်ကိၢ်လၢၤလၢၤလီၤနီၤ. မဟါကတနံၤလီၤ ပဒိးန့ၢ်ဘၣ်ဝဲဒၣ် တၢ်ပာ်ဖျါလၢ Democrat တပၤ ပှၤဃုထၢလၢအမ့ၢ်ဝဲဒၣ်နီၤ Joe Biden မၤနၢၤဝဲဒၣ် တၢ်ဃုထၢတဘျီညါအံၤဒီး အဝဲကကဲထီၣ်ဝဲဒၣ်အမဲရကၤကီၢ်ခိၣ် 46 ဂၤတဂၤ, ဒီးပှၤလၢအတူၢ်ဝဲဒၣ် တူၢ်ဃာ်ကွံာ်န့ၣ်မ့ၢ်ဝဲဒၣ်နီၤ Republican တပၤအခၢၣ်စး Donald Trump. ဘၣ်ဆၣ်ဒီးနီၤ တဟါညါအံၤန့ၣ်နီၤ ပကကွၢ်ကပာ်ကွံာ်ဝဲဒၣ် ထံရူၢ်ကီၢ်သဲးအတၢ်လီၤဆီဒီး ပကတဲဘၣ်ဃးဝဲဒၣ် တၢ်ယဲၢ်မံၤလၢပကြၢးမၤလိန့ၢ်ဝဲဒၣ်လၢ Donald Trump အအိၣ်နီၤ. Donald Trump မ့မ့ၢ်ဝဲဒၣ်လၢပှၤလၢအဃာ်ကွံာ်လၢတၢ်ဃုထၢတဘျီညါအံၤနာ်က့ တၢ်လၢအဝဲမၤနၢၤဝဲဒၣ်လၢအတၢ်အိၣ်မူပူၤနီၤ တၢ်လၢအကဲထီၣ်ဝဲဒၣ်တၢ်ကွၢ်လိန့ၣ်အိၣ်ဝဲဒၣ်အါမးနီၤ. အဃိသတးန့ၣ်နီၤ တဟါညါအံၤ သုကဲဝဲဒၣ် Democrat ပှၤဆီၣ်ထွဲတၢ်မ့ၢ် သုကဲဒၣ် Republican မ့ၢ် ပကပာ်ကွံာ်ဝဲဒၣ်တၢ်ဆှၢန့ၢ်လၢတၢ်ကပၤဒီး ပကမၤလိဝဲဒၣ်တၢ်ဂ့ၢ်အရ့ဒိၣ်ယဲၢ်မံၤလၢ Donald Trump အအိၣ်နီၤ. ဒီး Donald Trump န့ၣ် မ့ၢ်ဝဲဒၣ်နီၤ realtor developer နီၤ, မ့ၢ်ဝဲဒၣ်ပှၤတ့ဝဲဒၣ်တၢသ့ၣ် ဟံၣ်သ့ၣ်ဃီသ့ၣ်နီၤ, အဝဲသ့ၣ်မၤဝဲဒၣ်စံးပှၤယဲၢ်ဒ်န့ၣ်နီၤ. ဒီးအဝဲမ့ၢ်ဝဲဒၣ်ပှၤကဲဒိၣ်တဂၤလၢမိၢ်စိၤပၢ်စိၤနီၤ, အမိၢ်ပၢ်ဖံဖုသ့ၣ်တဖၣ်ကဲဒိၣ်နီၤ. ဒီးတုၤလၢအဝဲအစိၤန့ၣ် အဝဲဒိးန့ၢ်ဘၣ်ဒၣ်စ့လၢအကကွဲၢ်လၢအဝဲန့ၣ် အပၢ်အိၣ်လၢကသူၣ်ထီၣ်ဝဲဒၣ် အဝဲန့ၣ် အမုၢ်ကျိၤဝဲၤကွာ်. ဒီး Donald Trump န့ၣ် အမံၤဟူသၣ်ဖျါဒိၣ်မးနီၤ. ပှၤမ့ၢ်တဲဝဲဒၣ် Donald Trump အမံၤလီၤန့ၣ် ပှၤသ့ၣ်ညါလၢအမ့ၢ်ဝဲဒၣ်နီၤ မံၤလၢအအိၣ်ဒီးတၢ်မၤနၢၤနီၤ, မံၤလၢအအိၣ်ဒီးတၢ်အဝဲန့ၣ်နာ်န့ၢ်လိာ်သးနီၤ, rich မ့ၢ်နီၤ. တၢ်လၢ Donald Trump န့ၣ် ထီဘိန့ၣ် ပှၤသ့ၣ်ညါဒ်အမ့ၢ်ဝဲဒၣ်ပှၤကဲဒိၣ်တဂၤမ့ၢ်နီၤ. အဃိသတးန့ၣ် တၢ်လၢပကြၢးမၤလိန့ၢ်လၢပှၤတဂၤဝဲအအိၣ်န့ၣ်နီၤ မ့ၢ်မနုၤလဲၣ်. တၢတမံၤန့ၣ်နီၤ Donald Trump န့ၣ်နီၤ never use your own money when you can use someone နီၤ. တဲဒၣ် အတသူဝဲဒၣ်အစ့နီတဘျီဘၣ်, အဝဲသူဝဲဒၣ်ပှၤဂၤစ့မ့ၢ်န့ၣ်န့ၣ် သူပှၤဂၤစ့လီၤ, တသူဝဲဒၣ်အကစၢ်စ့ဘၣ်နီၤ. အဝဲန့ၣ်အခိၣ်နူာ်လဲၢ်မး. ဒီး လၢအဝဲကဲထီၣ်ဒၣ်ကီၢ်ခိၣ်လၢ 2016 နီၤ, ဖဲန့ၣ်န့ၣ်နီၤ စးထီၣ်လၢအဝဲကဲထီၣ်ဒၣ်ကီၢ်ခိၣ်န့ၣ် ပှၤဟ့ၣ်ဝဲဒၣ်ကီၢ်ခိၣ်အဘူးအလဲန့ၣ် အဝဲတဟံးဝဲဘၣ်နီၤ. ဘၣ်ဆၣ်ဒီးနီၤ တဘၣ်ပျဲဝဲဒၣ်တၢ်ဝဲန့ၣ် မၤကဒါနမဲာ်တဂ့ၤ. ဘၣ်မနုၤဃိလဲၣ်နီၤ အဝဲအမုၢ်ကျိၤဝဲၤကွာ်အိၣ်ဒီဒူၣ်, ဒီးလၢအကဲထီၣ်ဒၣ်ကီၢ်ခိၣ်ဝဲအံၤန့ၣ်နီၤ အမုၢ်ကျိၤဝဲၤကွာ်အံၤန့ၣ်နီၤ ဘၣ်ဘျုးဘၣ်ဖှိၣ်ဝဲဒၣ်ဒိၣ်ဒိၣ်မုၢ်မုၢ်နီၤ. လၢ 2019 တနံၣ်အူလီၤန့ၣ်နီၤ အဝဲန့ၣ်တၢ်ကစီၣ်ပာ်ဖျါထီၣ်ဝဲဒၣ်လၢအဝဲအမုၢ်ကျိၤဝဲၤကွာ်နီၤ အစ့နီၤ အမ့ၢ်ဟဲနုာ်ဝဲဒၣ်န့ၣ်နီၤ 440 ကဘီညါနီၤ, 440 billion ညါ. အဃိသတးန့ၣ် တဘၣ်ဆိကမိၣ်လၢပှၤတဂၤအံၤန့ၣ် မၤခီလီတၢ်တဂ့ၤနီၤ, အဝဲအတၢ်ကူၣ်န့ၣ်ဂ့ၤနီၤ, အဝဲကဒိးန့ၢ်ဘၣ်ဒၣ်စ့ဒ်အကဲဝဲဒၣ်ကီၢ်ခိၣ်တဂၤန့ၣ် အမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် ပှၤကသူဝဲဒၣ်အါမံၤနီၤ. အဝဲဒ်သိးအဖိမုၣ်န့ၣ် အိးထီၣ်အါထီၣ်ဝဲဒၣ် ဒ်သိးပှၤတ့ဝဲဒၣ် တၢ်ဖူမဲာ်ဖူနါနီၤ, ဒ်သိး cosmetic မ့ၢ်နီၤ, ခါစိနံၤ တၢ်ဖူမဲာ်သ့ၣ်လၢတရူးကီၢ်နီၤ, ဒ်န့ၣ်အသိးနီၤ အဝဲကဲထီၣ်ကီၢ်ခိၣ်န့ၣ်နီၤ အဝဲအတၢ်သူၣ်ထီၣ်သ့ၣ်မတၤသ့ၣ်န့ၣ်နီၤ ငါလီၤဝဲဒၣ်လၢပဒိၣ်အိၣ်သ့ၣ်မတၤသ့ၣ် န့ၢ်ဘၣ်ဝဲဒၣ်စ့နီၤ. အဃိသတးန့ၣ် အဝဲန့ၢ်ဘၣ်ဝဲဒၣ်စ့အါမးနီၤ လၢစးထီၣ်လၢအဝဲကဲထီၣ်ဒၣ်ကီၢ်ခိၣ်န့ၣ်. အဃိသတးန့ၣ်မ့ၢ်နီၤ လၢအဝဲအတၢ်အိၣ်မူတစိၤန့ၣ် အဝဲမၤဝဲဒၣ်မုၢ်ကျိၤဝဲၤကွာ်အကလုာ်ကလုာ်နီၤ, ဒီးအဝဲမ့ၢ်ဃာ်ကွံာ်ဝဲဒၣ်လၢမုၢ်ကျိၤဝဲၤကွာ်တနီၤဒၣ်လဲာ်နီၤ, အဝဲဘၣ်ဟ့ၣ်ကဒါက့ၤဝဲဒၣ်ဒ်သိးစ့မ့ၢ်နီၤ အဒ့ကမၣ်သ့ၣ်အိၣ်နီၤ, ဒီးအဝဲ file ဝဲဒၣ် bankruptcy တဘျုးဘျီနီၤ. Bankruptcy စံးတၢ်န့ၣ်နီၤ ဖဲလၢဒ်သိး နလီၤက့ၤဝဲဒၣ်န့ၣ် ဒ့ကမၣ်တန့ၢ်ဘၣ်န့ၣ် ပတဲတၢ်လဲၣ် မၢဝဲဒၣ်ပှၤလၢ နဒ့ကမၣ်အိၣ်တဖၣ်ဟံးကွံာ်ဝဲဒၣ် နတၢ်စုလီၢ်ကီၢ်ခိၣ်လၢအအိၣ်မ့ၢ်နီၤ. အဃိသတးန့ၣ်နီၤ အဝဲမ့ၢ် file ဝဲဒၣ် bankruptcy နာ်က့နီၤ တၢ်ဘူးတၢ်လဲတၢ်အမံၤလၢအဝဲဒိးန့ၢ်န့ၣ် အဝဲစူးပာ်လၢလဲၣ်. အဃိသတးန့ၣ်မ့ၢ်နီၤ ထီဘိန့ၣ်တမ့ၢ်လၢအဝဲကဖီၣ်လီၤဘၣ်နီၤ. ဘၣ်မနုၤဃိလဲၣ်နီၤ အမုၢ်ကျိၤဝဲၤကွာ် မ့ၢ် ပတဲတၢ်လဲၣ် လဲၤသးဘၣ်ဘျီဘၣ်ဒါနာ်က့ စ့လၢအပာ်ဃာ်ဝဲလၢအကစၢ်ဂီၤန့ၣ်အိၣ်နီၤ. အဃိသတးန့ၣ် ထီဘိန့ၣ်နီၤ အဝဲသ့ၣ်ညါဝဲဒၣ်နီၤ လၢအကစၢ်ဂီၤန့ၣ် ဘၣ်ပာ်ဃာ်ဝဲဒၣ်ကျိၣ်စ့မ့ၢ်နီၤ, ဒ်သိးအဝဲန့ၣ် အသုတကွၢ်ဆၢၣ်မဲာ်ဝဲဒၣ်တၢ်ဖီၣ်တၢ်ယာ်တဂ့ၤနီၤ, ဒ်သိးအဝဲန့ၣ် အမုၢ်ကျိၤဝဲၤကွာ်မ့ၢ်ဟးဂီၤနာ်က့ အဝဲအမံၤသုတလီၤလၢပှၤကဲဒိၣ်အကျါတဂ့ၤမ့ၢ်နီၤ. အဃိသတးန့ၣ် အဝဲန့ၣ်မ့ၢ်ဝဲဒၣ် Donald Trump နီၤ, လၢ တၢ်ကစီၣ်ပူၤန့ၣ် အဝဲပာ်ဖျါထီၣ်ဝဲဒၣ်လၢနီၤ အဝဲအစ့န့ၣ်အိၣ်ဝဲဒၣ်နီၤ အကဘီန့ၣ် ဃိးကဘီမ့ၢ်နီၤ 8 billion နီၤ, အဝဲပာ်ဖျါထီၣ်ဝဲဒၣ်လၢအကဲဒၣ် billion န့ၣ် ဘၣ်ဆၣ်ဒီးနီၤ အဝဲန့ၣ် ပှၤမၤကွၢ်ဝဲဒၣ်ဒ်သိး ပှၤဒွးကွၢ်ဝဲဒၣ်မ့ၢ်နီၤ အတၢ်စုလီၢ်ကီၢ်ခိၣ်ခဲလၢာ်န့ၣ် ဘၣ်သ့ၣ်သ့ၣ်န့ၣ် အဝဲအစ့ခဲလၢာ်လီၤ. ကအိၣ်ဝဲဒၣ်န့ၣ်နီၤ အကကွဲၢ် 300 မ့ၢ်နီၤ. အဃိသတးန့ၣ် မ့တမ့ၢ်ဒၣ်ဃိးကဘီနာ်က့ အကကွဲၢ် 300 န့ၣ်နီၤ ဖးအါညါမ့ၢ်နီၤ. အဃိသတးန့ၣ် အဝဲမ့ၢ်ဒၣ်ပှၤကဲဒိၣ်တဂၤ ဒီးတၢ်ဆိကတၢၢ်န့ၣ် အဝဲသ့ၣ်ညါဝဲဒၣ်လၢနီၤ တဘၣ်သူကြီဝဲဒၣ်အကစၢ်စ့ဘၣ်နီၤ, သူဝဲပှၤဂၤစ့မ့ၢ်န့ၣ်န့ၣ် သူပှၤဂၤစ့လီၤ. အဝဲန့ၣ်တၢတမံၤနီၤ ပမၤလိန့ၢ်လၢ Donald Trump အအိၣ်နီၤ. ဒီးတၢ်ခံခါတခါလၢပကြၢးမၤလိလၢ Donald Trump အအိၣ်န့ၣ်နီၤ အဝဲန့ၣ်မ့ၢ်နီၤ never worry about looking ridiculous နီၤ, အဝဲတကိၢ်ဝဲဒၣ်လၢ အဖျါလီၤနံၤလၢပှၤမဲာ်ညါဘၣ်နီၤ. နမ့ၢ်ကွၢ်ဒၣ် Donald Trump န့ၣ်နီၤ ပှၤန့ၢ်ဘၣ်ဖးလဲအီၤအိၣ်အါမးနီၤ, ပှၤန့ၢ်ဘၣ်လၢအဝဲဘီၣ်အုးနီၤ, အဝဲဂဲၤကလံဝဲန့ၣ် ပတဲတၢ်လၢအဟူဒ်သိးထိပဲကွ့နီၤ, ဒီးအခိၣ်သးဃံဆူၣ်လၢအအိၣ်ခံဘိသၢဘိနီၤ, တဘျီတခီၣ်ကလံၤမ့ၢ်အူန့ၣ် အသးအဝဲန့ၣ် ပတဲတၢ်လၢတဘၣ်လီၢ်ဘၣ်စးဘၣ်နီၤ, ဘၣ်ဆၣ်ဒီးအဝဲခဲနီၤ, အဝဲတခဲဘၣ်နီၤ, ဘၣ်မနုၤဃိလဲၣ်နီၤ, အဝဲတခဲဝဲဒၣ်လၢပှၤထံၣ်အီၤဒ်လဲၣ်န့ၣ် အဝဲတခဲဘၣ်နီၤ, အဝဲအိၣ်ဝဲဒၣ်ဒီးတၢ်နာ်န့ၢ်လိာ်သးနီၤ, နထံၣ်ဝဲဒၣ်အဝဲမ့ၢ်လဲၤထီၣ်လၢစီၤပျၢၤခိၣ်န့ၣ် အဝဲကတိၤလီၤတၢ်ထံၣ်န့ၣ်နီၤ, ပှၤဂီၢ်မုၢ်သ့ၣ်တဖၣ်န့ၣ်နီၤ ကိးပသူနီၤ, ဒဲစုသ့ၣ်နီၤ, ဆီထွဲအီၤသ့ၣ်နီၤ, အဃိသတးန့ၣ် အဝဲမ့ၢ်မၤဒၣ် rally မ့ၢ်နီၤ, ကိးဖှိၣ်တၢ်တဘျီဘျီန့ၣ် ပှၤဂီၢ်မုၢ်လဲၤဝဲဒၣ်အါမးနီၤ, နထံၣ်ဒၣ်ပှၤဆီထွဲဒၣ် Donald Trump အိၣ်အါမးနီၤ, သိလ့ၣ်ပူၤန့ၣ် အဝဲဒုးယုၢ်ဝဲဒၣ်နီၣ်တယၢ်ဝဲန့ၣ် ဖးလဲၢ်ဖးဒိၣ်နီၤ, ဒ်န့ၣ်အသိးနီၤ လၢအဝဲန့ၣ် တၢ်ကိၢ်ခါဆၢကတီၢ်လၢအဝဲ campaign န့ၣ်ယါနီၤ, ပှၤမၤဒၣ် boat parade နီၤ, လၢ Texas သ့ၣ်မ့ၢ် လၢ Minneapolis သ့ၣ်မ့ၢ်ဂ့ၤ လၢ Stillwater သ့ၣ်မ့ၢ်ဂ့ၤနီၤ, ပှၤ parade ဝဲဒၣ်လၢအဝဲန့ၣ် ပတဲတၢ်လၢ အဝဲအ campaign အဂီၢ်မ့ၢ်နီၤ, အဃိသတးန့ၣ် နမ့ၢ်ကွၢ်ဒၣ် Donald Trump န့ၣ်မ့ၢ်နီၤ, ပှၤတဲအီၤဒ်လဲၣ်ဒ်လဲၣ်ဂ့ၤသ့ၣ်နီၤ, ပှၤဒုၣ်ဒွဲၣ်ဝဲဒၣ်လၢအဒိၣ်တၢ်အဝဲန့ၣ် ဘီၣ်အုၣ် အဝဲန့ၣ် အမဲာ်သၣ်န့ၣ် ထီဘိန့ၣ်လီၤစဲၤဧါနီၤ, အခိၣ်ဆူၣ်န့ၣ်အိၣ်ခံဘိသၢဘိဧါ ကန့ၣ်သ့ၣ်န့ၣ် အဝဲတခဲဘၣ်နီၤ, အဝဲအိၣ်ဝဲဒၣ်ဒီးတၢ်နာ်န့ၢ်လိာ်သးနီၤ, ပှၤတဲဒ်လဲၣ်ဒ်လဲၣ်နာ်က့ဂ့ၤန့ၣ်နီၤ, တုၤမ့ၢ်လၢအဝဲလဲၤထီၣ်လၢစီၤပျၢၤခိၣ် အဝဲကတိၤလီၤတၢ်ထံၣ်န့ၣ်နီၤ, ပတဲတၢ်လၢပှၤဂီၢ်မုၢ်န့ၣ်နီၤ ဆီထွဲအီၤကိးဂၤနီၤ, ပှၤဂီၢ်မုၢ်သ့ၣ်တဖၣ်န့ၣ်နီၤ ကိးပသူထီၣ်မ့ၢ်နီၤ, ပာ်ဖျါထီၣ်ဝဲဒၣ် support မ့ၢ်နီၤ, အဃိသတးန့ၣ်မ့ၢ်နီၤ တၢ်လၢပကြၢးမၤလိန့ၣ်နီၤ, နဒိၣ်တၢ်ဒ်လဲၣ်ဒ်လဲၣ်ဂ့ၤနီၤ, နဒိၣ်တၢ်ထီအဖုအသူအဝါနီၤ, နဒိၣ်တၢ်လီၤနံၤလၢပှၤမဲာ်ညါနီၤ, တဘၣ်ထၢနုာ်ဝဲဒၣ်ပှၤထံၣ်နၤဒ်လဲၣ်သ့ၣ်တဖၣ် လၢနနီၢ်ခိက့ၢ်ဂီၤနီၤ, ပှၤထံၣ်နၤဒ်လဲၣ်သ့ၣ်တဖၣ်တဂ့ၤနီၤ, ဘၣ်မနုၤဃိလၢအဝဲကမၤထံၣ်လီၤစှၤလီၤဝဲဒၣ်နသူၣ်နသးနီၤ, ဒီးနတၢ်နာ်န့ၢ်လိာ်သးကလီၤစှၤမ့ၢ်နီၤ, အဃိသတးန့ၣ် ကွၢ်လိ Donald Trump ပှၤနံၤဘၣ်နၤဒၣ်လဲာ်နီၤ, တဘၣ်မၤလီၤစှၤဝဲဒၣ်တၢ်နာ်န့ၢ်လိာ်သးတဂ့ၤနီၤ, အဝဲန့ၣ်မ့ၢ်ဒၣ်ခံထံၣ်တထံၣ်မ့ၢ်နီၤ, ဒီးသၢထံၣ်တထံၣ်တၢ်လၢပကြၢးမၤလိလၢ Donald Trump အအိၣ်န့ၣ်နီၤ, အဝဲမ့ၢ်ဒၣ်ပှၤတဂၤလၢနီၤ အစိာ်ကဖီထီၣ်ဝဲဒၣ်အမံၤမ့ၢ်နီၤ, talk yourself up နီၤ, စိာ်ကဖီထီၣ်ဝဲဒၣ်အမံၤနီၤ, နမ့ၢ်ကွၢ်ဝဲဒၣ် Donald Trump န့ၣ်နီၤ, လၢအဝဲအတၢ်သူၣ်ထီၣ်သ့ၣ်မတၤသ့ၣ်န့ၣ်နီၤ, အကွဲးလီၤကၤဝဲဒၣ်မံၤ Trump Building မ့ၢ်နီၤ, အဝဲန့ၣ်လၢအတၢ်သူၣ်ထီၣ်အလိၤလၢအဝဲန့ၣ် New York န့ၣ် Trump Building နီၤ, Trump Tower နီၤ, ဘျီၣ်ထီၣ်ဖးထီနီၤ, တၢ်သူၣ်ထီၣ်ဖးထီ အဝဲကွဲးလီၤဝဲဒၣ်မံၤအိၣ်နီၤ, လၢတရူးကီၢ်နာ်က့ Trump Building, လၢ Russia ကီၢ်နာ်က့ Trump Building, လၢကီၢ်လၤသူကီၢ်နာ်က့နီၤ, Trump အတၢ်သူၣ်ထီၣ်အိၣ်ဒီးအဝဲကွဲးလီၤကၤဝဲဒၣ်အမံၤန့ၣ် ဖျိဖျိဖျါဖျါလီၤနီၤ. အဃိသတးန့ၣ် ထီဘိန့ၣ် နမ့ၢ်ထံၣ်ဝဲဒၣ်ပှၤ interview အီၤသ့ၣ်မ့ၢ်ဂ့ၤနီၤ, ပှၤကတိၤသံကွၢ်န့ၣ်မ့ၢ် ထီဘိန့ၣ် အဝဲတဲဝဲဒၣ်လၢ အဝဲအစ့အိၣ်ဒီဒူၣ်နီၤ, အဝဲမၤတၢ်သ့ အဝဲသ့ၣ်ညါတၢ်နီၤ, စိာ်ကဖီထီၣ်ဝဲဒၣ်အမံၤမ့ၢ်နီၤ, စိာ်ကဖီထီၣ်ဝဲဒၣ်အမံၤနီၤ. အဃိသတးန့ၣ်မ့ၢ်နီၤ အရ့ဒိၣ်ဒိၣ်မးလၢလီၤဆီဒၣ်တၢ်လၢနအိၣ်ဝဲဒၣ်လၢ ထံဒိၣ်ကီၢ်လဲၢ်ဒ်သိးအဝဲန့ၣ် ကီၢ်မုၢ်နုာ်တပၤန့ၣ်နီၤ, တၢ်ဆဲးတၢ်လၤလီၤဆီမ့ၢ်နီၤ. ဒ်သိးပအိၣ်ဝဲဒၣ်လၢပကစၢ်ထံကီၢ်န့ၣ် ပတၢ်ဆဲးတၢ်လၤန့ၣ်နီၤ, ပတစံးပတြၢၤလီၤပသးဘၣ်မ့ၢ်ဧါနီၤ. ပမၤတၢ်မ့ၢ်သ့န့ၣ် ပတဲဒၣ် ယမၤတသ့ဘၣ် ယမၤတသ့ဘၣ် မၢလၢအဝဲတဂၤန့ၣ်မၤအီၤနီၤ. အဒိ ပမ့ၢ်လဲၤထီၣ်သရိာ်ယၤ ပှၤမ့ၢ်တဲလၢ နဆှၢတၢ်ဘါယၤ မၢလၢသရၣ်အဝဲန့ၣ်မၤနီၤ, မၢလၢသရၣ်အဝဲန့ၣ်နီၤ. ပှၤမ့ၢ်တဲလၢလဲၤသးဝံၣ်တၢ် ယသးဝံၣ်တၢ်တဘၣ်ဘၣ် မၢလၢအဝဲတဂၤန့ၣ်မၤမ့ၢ်နီၤ. အဃိသတးန့ၣ်မ့ၢ်နီၤ, တုၤမ့ၢ်လၢပဟဲအိၣ်လၢထံကီၢ်ဝဲအံၤန့ၣ်မ့ၢ်နီၤ, တၢ်လၢအဝဲန့ၣ်ထံကီၢ်ဝဲန့ၣ်နီၤ, နကစၢ်ဒၣ်ဝဲဘၣ်စိာ်ကဖီထီၣ်နသးလီၤ. နမ့ၢ်တစိာ်ကဖီထီၣ်နသးန့ၣ်နီၤ, နလီၢ်နကျဲတအိၣ်ဘၣ်နီၤ. ဒိဒ်သိးနလဲၤတီၣ်ထီၣ်တၢ်ဖံးတၢ်မၤသ့ၣ်မ့ၢ် နဘၣ်တဲဝဲဒၣ် ယမၤတၢ်ဝဲအံၤသ့ တၢ်ဝဲအံၤသ့မ့ၢ်နီၤ, ယကျၢၤတၢ်ဝဲအံၤ ယတၢ်လဲၤခီဖျိအိၣ်ဒ်အံၤမ့ၢ်နီၤ. နကစၢ်ဒၣ်ဝဲဘၣ်စိာ်ကဖီထီၣ်နသးနီၤ. နမ့ၢ်တစိာ်ကဖီန့ၣ် ပှၤဆိကမိၣ်လၢနတကျၢၤဘၣ်ဒီး ပှၤတမၤဃုာ်နၤဘၣ် ဘၣ်တခဲဘၣ်. အဃိသတးန့ၣ် Donald Trump န့ၣ် အဝဲမ့ၢ်ပှၤတၢ်လၢအစိာ်ကဖီထီၣ်ဝဲဒၣ်ကစၢ်အမံၤနီၤ. အဝဲအမံၤသ့ၣ်မတၤသ့ၣ်န့ၣ်နီၤ, စိာ်ပျၢ်လီၤဝဲဒၣ်လၢဖးဒိၣ်လၢအတၢ်သူၣ်ထီၣ်အလိၤနီၤ, Trump University ဧါ Trump Tower မတၤသ့ၣ်နီၤ, လၢထံဂုၤကီၢ်ဂၤဒၣ်လဲာ် Trump အမံၤအိၣ်နီၤ. ပှၤသ့ၣ်ညါဝဲဒၣ် Donald Trump န့ၣ် လၢဟီၣ်ခိၣ်ဒီဘ့ၣ်ဃၣ်ဃၣ်မ့ၢ်နီၤ. အဃိသတးန့ၣ်မ့ၢ်ဝဲဒၣ်တၢ်အဝဲန့ၣ် သၢမံၤတမံၤလၢပကြၢးကွၢ်လိဝဲဒၣ်လၢ Donald Trump အအိၣ်န့ၣ်လီၤ. ဒီးတၢ်လွံၢ်မံၤတမံၤလၢပကြၢးမၤလိဝဲဒၣ်လၢ Donald Trump အအိၣ်န့ၣ်နီၤ, အဝဲန့ၣ်မ့ၢ်ပှၤတဂၤလၢအမၤကွၢ်ဝဲဒၣ်တၢ်အသီသီနီၤ, တပျံၤဝဲဒၣ်လၢကမၤကွၢ်ဝဲဒၣ်တၢ်အသီသ့ၣ်တဖၣ်ဘၣ်နီၤ. ဒီးညီနုၢ်န့ၣ် ပလုၢ်ပလၢ်န့ၣ် ပကဲပှၤဟီၣ်ခိၣ်ဖိလုၢ်လၢ်န့ၣ် တၢ်လၢအသီသ့ၣ်န့ၣ် ပမၤကွၢ်တဘူၣ်ဘၣ်နီၤ, ပဘၣ်ယိၣ်ဝဲဒၣ်လၢ ပက fail မ့ၢ်နီၤ, ပဘၣ်ယိၣ်ဝဲဒၣ်လၢ အဝဲန့ၣ် ပမံၤကဟးဂီၤနီၤ, ပဘၣ်ယိၣ်ဝဲဒၣ်လၢပကဆှၢ, ပဘၣ်ယိၣ်လၢပတနၢၤဘၣ်. အဒိပမ့ၢ်ကစးထီၣ်ဒၣ်တၢ်ဖံးတၢ်မၤတခါန့ၣ်နီၤ, ပှၤကတဲဘၣ် အၢ နမၤဒ်ဒ်တဂ့ၤနီၤ, အဝဲန့ၣ် နစ့ကဆှၢသ့ၣ်မတၤသ့ၣ် ဒီးပပျံၤတၢ်ဒီးပမၤတၢ်အသီတဘူၣ်ဘၣ်ဒီးထီဘိန့ၣ်နီၤ, ပတၢ်အိၣ်မူန့ၣ်အိၣ်ဝဲဒၣ်လီၤလီၤနီၤ, တလဲၤထီၣ်လဲၤထီဘၣ်နီၤ, တကဲဒိၣ်ထီၣ်ဘၣ်မ့ၢ်နီၤ. အဃိသတးန့ၣ် နဘၣ်ကွၢ်လိဝဲဒၣ် Donald Trump အဝဲန့ၣ်မ့ၢ်ပှၤတဂၤလၢအ try ကွၢ်တၢ်ခဲလၢာ်နီၤ. ဒီး Donald Trump န့ၣ်နီၤ အဝဲကဲဒၣ်ကီၢ်ခိၣ်မ့ၢ်ဧါနီၤ, ဒီးတချုးဒံးအကဲကီၢ်ခိၣ်ဘၣ်န့ၣ်နီၤ, တၢ်လၢအမၤဝဲန့ၣ် အိၣ်ဝဲဒၣ်တပူၤညါနီၤ. ဒီးမ့ၢ်မတၤသ့ၣ်တဖၣ်လဲၣ်နီၤ, လၢအဝဲန့ၣ် တၢ်လၢအမၤ business မ့ၢ်နီၤ, တၢ်တခါန့ၣ်နီၤ, မ့ၢ်ဝဲဒၣ် အဝဲမ့ၢ်ဝဲဒၣ် အဝဲန့ၣ် ပှၤကဲဒိၣ်တဂၤလၢအသူၣ်ထီၣ်ဝဲဒၣ်ဟံၣ်ဃီသ့ၣ်မတၤသ့ၣ် တၢ်သ့ၣ်မတၤသ့ၣ်နီၤ, အဝဲမၤဒၣ်တၢ်ဖံးတၢ်မၤဒ်န့ၣ်သ့ၣ်နီၤ, စီးပွားရေးမ့ၢ်နီၤ. ဒီးအဝဲ business တၢ်တခါန့ၣ်နီၤ, တၢ်အိၣ်ဖီအိၣ်သ့ၣ်နီၤ, ဟံၣ်အိၣ်ဃီအိၣ်ဝဲသူၣ်ဝဲဒၣ်တၢ်ဒုးန့ၣ်, ဒီးခံခါတခါန့ၣ်နီၤ, အဝဲန့ၣ် အိၣ်စ့ၢ်ကီးဝဲဒၣ် Gulf Resolve နီၤ, တၢ်တီၢ်ဝဲဒၣ်ချံဒံၣ်နီၤ, အဝဲန့ၣ်တၢ်တီၢ်ဝဲဒၣ်ချံဒံၣ်အ resolve န့ၣ် အိၣ်ဒီဒူၣ်, ဒီးတၢ်တီၢ်ချံဒံၣ်သ့ၣ်အ resolve သ့ၣ်န့ၣ် အပှ့ၤဒိၣ်မးနီၤ, ပှၤလၢအကလဲၤတီၢ်သ့ၣ်န့ၣ် ဘၣ်ကဲဒၣ် membership နီၤ, တနံၤတနံၤန့ၣ် ဟ့ၣ်က့ၤလၢအဝဲန့ၣ် 3 မၢထီၣ်ဘးလၢ 5 မၢထဲန့ၣ်သ့ၣ်ညါမ့ၢ်နီၤ, အဃိသတးန့ၣ် အဝဲမၤန့ၢ်စ့ဒီဒူၣ်, ဒီးအ business ဆူညါတခါန့ၣ် အဝဲအိၣ်အိးထီၣ်စ့ၢ်ကီးဝဲဒၣ် ဖၠၣ်စိမိကၠိလၢအကစၢ်မံၤနီၤ, Trump University မ့ၢ်နီၤ, တအိၣ်လၢၤဘၣ် အကဲဝဲဒၣ်လၢ ပတဲတၢ်လဲၣ် ပှၤထံၣ်လၢ university န့ၣ် fake မ့ၢ်နီၤ, တကဲဝဲဒၣ် အနီၢ်ကီၢ်ဘၣ် ဒ်သိးလံၣ်အီၤလီအီၤစ့မ့ၢ်နီၤ, အဃိသတးန့ၣ် အ university ခါတအိၣ်လၢၤဘၣ်. ဘၣ်ဆၣ်ဒီးအဝဲအိးထီၣ်ဝဲဒၣ် university တဘျီဒ်နီၤ, ဒီးအဂၤတမံၤန့ၣ်နီၤ, Trump Airline နီၤ, အဝဲအကဘီယူၤပျီအိၣ်တဘျီဒ်နီၤ, အဝဲပှ့ၤဒၣ်ကဘီယူၤပှဲၤဘ့ၣ်လၢအဘ့ၣ် 20 အထဲန့ၣ်ညါနီၤ, ဒီးကဘီယူၤပျီနီၤ, အဝဲန့ၣ် အိးထီၣ်ဝဲဒၣ်ကစၢ်ကဘီယူၤပျီဒၣ်ဝဲန့ၣ်မ့ၢ်နီၤ, တၢ်တခါန့ၣ်တအိၣ်လၢၤဘၣ်, ဘၣ်ဆၣ်ဒီးအဝဲ try ကွၢ်ဝဲနီၤ, အအိၣ်ဒီးကဘီယူၤပျီတဘျီနီၤ, ဒီးအဝဲန့ၣ်ဆူညါတခါန့ၣ် casino နီၤ, Donald Trump န့ၣ် အဝဲသူၣ်ထီၣ်ဒၣ် casino ဒီး casino န့ၣ်နီၤ, အဝဲန့ၣ် အိၣ်ဝဲဒၣ်ဒီဒူၣ် လၢတၢ်ဂ့ၢ်ဝဲန့ၣ်အဃိန့ၣ် အဝဲန့ၣ် ပှၤထူလံၤဖိ ကွၢ်တန့ၢ်ဘၣ်စ့ၢ်ကီးမ့ၢ်နီၤ, ဘၣ်မနုၤဃိလဲၣ် တၢ်လၢ casino သ့ၣ်န့ၣ် ကဲဝဲဒၣ်ပှၤဟ့ၣ်လီၤတၢ်ခွဲးတၢ်ယာ်လၢပှၤထူလံၤဖိကမၤဝဲဒၣ်ဒ်သိး မုၢ်ကျိၤဝဲၤကွာ်မ့ၢ်နီၤ, အဃိသတးန့ၣ် အဝဲဂုာ်လိာ်ဝဲဒၣ်ဒီးပှၤထူလံၤဖိမ့ၢ်နီၤ, ဒ်လဲၣ်ဂ့ၤသ့ၣ် လၢယအဲၣ်ဒိးတဲဖဲန့ၣ်နီၤ, အဝဲမၤကွၢ်ဝဲဒၣ်တၢ်တဘျုးခါနီၤ, Trump Casino, ဒီးဆူညါတခါန့ၣ်နီၤ, အဝဲအိၣ်စ့ၢ်ကီးဝဲဒၣ်ဒီး အဝဲပၢစ့ၢ်ကီးဝဲဒၣ် model မ့ၢ်နီၤ, Miss USA pageant မ့ၢ်နီၤ, အဝဲပၢစ့ၢ်ကီးဝဲဒၣ် model ကရၢနီၤ, ပှၤအဝဲန့ၣ် ပှၤပိာ်မုၣ် အဝဲန့ၣ် မုၢ်ဂ့ၤ အဝဲန့ၣ် မုၢ်ဂ့ၤဒွဲဒ်န့ၣ်သ့ၣ်တဖၣ်န့ၣ်နီၤ, ဒီးအဝဲန့ၣ် နွံခါတခါန့ၣ်နီၤ, Trump Ice Natural Spring Water နီၤ, အဝဲတ့ဆါစ့ၢ်ကီးဒၣ်ထံနီၤ, ထံဒၢတကိးတကိးကန့ၣ်သ့ၣ်နီၤ, အဝဲတ့ဆါစ့ၢ်ကီး အဝဲကိးလီၤဒၣ်မံၤလီၤ, ဒီးဆါစ့ၢ်ကီးဝဲဒၣ်အဝဲန့ၣ် Trump Steak နီၤ, steak န့ၣ် အကဲဝဲဒၣ်ကျီၢ်ညၣ်ကၣ်မ့ၢ်နီၤ, Trump Steak စ့ၢ်ကီးနီၤ, အမံၤဒိၣ်စ့ၢ်ကီးတဘျီနီၤ, လၢဆါဝဲဒၣ်ကျီၢ်ညၣ်ကၣ်နီၤ, အဃိသတးန့ၣ် ကီၢ်ခိၣ်တဂၤအံၤမၤတၢ်တဘျုးခါညါနီၤ, ဆိကမိၣ်ဆံးတဂ့ၤနီၤ, ဒီးခွံခါတခါန့ၣ်နီၤ Trump reality TV star နီၤ, အဝဲအိၣ်စ့ၢ်ကီးဝဲဒၣ်အကစၢ် TV show နီၤ, လၢအကဲဒၣ် reality show လၢအဒိဝဲဒၣ်ဒ်သိး TV show လၢဒ်သိးအဝဲပှၤဟဲဆှၢဒီးတၢ်မၤသ့ၣ်မတၤသ့ၣ်ဒ်န့ၣ်သ့ၣ်မ့ၢ်နီၤ, ဒီးအဝဲဒိစ့ၢ်ကီးဝဲဒၣ် အဝဲန့ၣ် အကဲစ့ၢ်ကီးဝဲဒၣ် WWE အဝဲန့ၣ် Hall Star မ့ၢ်နီၤ, ဒီးခွံခါတခါန့ၣ် အဝဲမ့ၢ်စ့ၢ်ကီးဒၣ်ပှၤကွဲးလံာ်နီၤ, အကွဲးဝဲဒၣ်လံာ်တဘ့ၣ်လၢအမံၤမ့ၢ်ဝဲဒၣ်နီၤ Deal Breaker နီၤ, အဝဲကွဲးစ့ၢ်ကီးဝဲဒၣ်လံာ်နီၤ, ဒီးနီၣ်ဂံၢ် 10 န့ၣ် မနုၤလဲၣ် အဝဲကဲဒၣ်ကီၢ်ခိၣ်နီၤ, အဃိသတးန့ၣ် Donald Trump မၤတၢ်ဒီဒူၣ်ညါ လၢအ business အကျါန့ၣ်နီၤ, လၢအ business အကျါန့ၣ် လၢ ပတဲတၢ်လဲၣ် အ show အိၣ် ဘၣ်ဆၣ်ဒီးအဝဲမၤကွၢ်တၢ်မ့ၢ်ဧါနီၤ, အဝဲမၤကွၢ်တၢ် အဝဲသ့တၢ်တဘျုးမျိုးနီၤ, တုၤလၢအဝဲကဲထီၣ်ဘူးဝဲဒၣ်ကီၢ်ခိၣ်မ့ၢ်နီၤ, အဃိသတးန့ၣ် တၢ်ဝဲအံၤန့ၣ်မ့ၢ်ဝဲဒၣ်တၢ်ကွၢ်လိလၢပဂီၢ်နီၤ, ပကဘၣ်မၤကွၢ်တၢ်လၢအသီအသီသ့ၣ်တဖၣ်နီၤ, ဘၣ်သ့ၣ်သ့ၣ် ပမၤဒီးပကဆှၢ, ဘၣ်ဆၣ်ဒီးပမၤကွၢ်ပမ့ၢ်နၢၤန့ၣ် အဝဲန့ၣ် ပတဲတၢ်လဲၣ် ကဆီတလဲပတၢ်အိၣ်မူမ့ၢ်ဧါနီၤ, အဃိသတးန့ၣ် Donald Trump န့ၣ် အမ့ၢ်ဝဲဒၣ်ပှၤတဂၤလၢ အတပျံၤတၢ်ဘၣ် အတသုးလၢကမၤကွၢ်ဝဲဒၣ်တၢ်အသီအသီသ့ၣ်တဖၣ်ဘၣ်နီၤ, ဒီးနီၣ်ဂံၢ်ယဲၢ်န့ၣ်နီၤ Trump န့ၣ် အဝဲအိၣ်ဝဲဒၣ်ဒီး winner mentality နီၤ, winner mentality န့ၣ် ထီဘိန့ၣ်နီၤ ကတဲာ်ကတီၤသးလၢတၢ်မၤနၢၤလီၤနီၤ, တၢ်မၤနၢၤလီၤနီၤ, အဝဲလၢ 2016 အဝဲန့ၣ် တၢ်ဃုထၢန့ၣ် အဝဲတဲဒၣ်လၢသးကနၢၤလီၤနီၤ, အဝဲနၢၤလီၤ. လၢ 2020 တၢ်ဃုထၢဝဲစ့ၢ်ကီး အဝဲကတဲာ်ကတီၤသးလၢအဝဲကနၢၤလီၤနီၤ, ဖဲလၢပှၤဂံၢ်ဝဲဒၣ်တၢ်ဖးထီၣ်ဝဲဒၣ် တဝးတအိၣ်ဒံးဘၣ်နီၤ, ဖးဖီမုၢ်လၢ sorry လါ November 3 သီဟါလီၤခီနီၤ, 2020 နီၤ, အဝဲန့ၣ် အဝဲဘိးဘၣ်ရၤလီၤလၢအဝဲနၢၤတၢ်လံမ့ၢ်နီၤ, အဃိသတးန့ၣ်မ့ၢ်နီၤ ပကထံၣ်ဒၣ်ပှၤတဂၤအံၤန့ၣ်မ့ၢ်နီၤ, အဝဲအသးပူၤန့ၣ်မ့ၢ်နီၤ ယကဃၣ်ကွံာ်လီၤန့ၣ် ကပျံၤတၢ်လီၤနီၤ, ယကဃၣ်ကွံာ်လီၤ ယကဆိလီၤန့ၣ် တအိၣ်ဘၣ်နီၤ, တၢ်ပျံၤတၢ်ဖုးတအိၣ်ဘၣ်. အဝဲထီဘိန့ၣ်မ့ၢ်နီၤ အိၣ်ဒီးတၢ်မုၢ်လၢ်ကွၢ်စိလၢအဝဲကမၤနၢၤတၢ်လီၤ, အဝဲကမၤနၢၤတၢ်လီၤမ့ၢ်နီၤ. အဃိသတးန့ၣ်နီၤ တၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်က့ၤအစီလၢအဂ့ၤလၢ Donald Trump အိၣ်မ့ၢ်နီၤ, ဒီးမ့ၢ်ဝဲဒၣ်တၢ်လၢပကြၢးမၤလိ ပကြၢးကွၢ်လိဝဲဒၣ်တဖၣ်န့ၣ်လီၤ. အဃိသတးန့ၣ်မ့ၢ်နီၤ ပမ့ၢ်ကွၢ်ဝဲဒၣ်ပှၤတဂၤနီၤ အဒိကီၢ်ခိၣ် Donald Trump ပမ့ၢ်ကွၢ်ဝဲဒၣ်အီၤလၢ political view မ့ၢ်နီၤ, လၢထံရူၢ်ကီၢ်သဲးအတၢ်ကွၢ်န့ၣ် ဘၣ်သ့ၣ်သ့ၣ်တၢ်လၢအမၤဝဲဒီးနဘၣ်သးအိၣ်, ဘၣ်သ့ၣ်သ့ၣ်တၢ်လၢအမၤဝဲလၢနတဘၣ်သးအိၣ်, ဘၣ်ဆၣ်ဒီး တၢ်တဖၣ်အံၤန့ၣ်မ့ၢ်ဒၣ်တၢ်က့ၤစီအဂ့ၢ်နီၤ, တၢ်ယၢၤခါဝဲအံၤန့ၣ်နီၤ မ့ၢ်ဒၣ်တၢ်လၢပကြၢးကွၢ်လိဝဲဒၣ်လၢကီၢ်ခိၣ် Donald Trump အအိၣ်န့ၣ်လီၤ. တၢ်ဘျုးဒိၣ်မးလၢသုဒိကနၣ်ဝဲဒၣ်တၢ်ကစီၣ်ဝဲအံၤနီၤ, သုမ့ၢ်ကဲဒၣ်ပှၤကွၢ် channel ဆိတၢ်န့ၣ် သးပ့ၤနီၣ် subscribe လၢ video ဖီလာ်တဂ့ၤ, ဟ့ၣ် thumbs up ဒီးကွဲးလီၤစ့ၢ်ကီး comment န့ၣ်တက့ၢ်နီၤ. တၢ်ဘျုး.